ဂီၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါ လၢယိၤအတၢ်ကစီၣ်သန့ အမံၤလၢ Daily News Online အဝဲကွဲးလီၤတၢ်ကစီၣ်တခါအံၤဖဲတၢ်တဂီၤညါအံၤလီၤ. ဖဲ 28 1 2024 ဂီၤခီ 7 နၣ်ရံၣ် 23 မံးနံးန့ၣ်လီၤ. အတၢ်ကစီၣ်တခါအံၤ ဘၣ်ထွဲဘၣ်ဃးလိာ်သးဒီး UNRWA အတၢ်ကရၢကရိအကစီၣ်, ဘၣ်မနုၤအဃိသတးလဲၣ် တၢ်ကရၢကရိတဖုအံၤန့ၣ် ခဲခါအံၤန့ၣ် အမံၤကၠီၣ် အမံၤဒိၣ်ဒိၣ်မး, အမံၤကၠီၣ်အမံၤဒိၣ်န့ၣ် ဟဲသးတၢ်ဂ့ၢ်တၢ်ကျိၤလၢအသုဝဲသ့ၣ်တဖၣ်န့ၣ် လဲၤဘံဘူစၢၤသၢလိာ်သးဒီး Hamas, ဘံဘူစၢၤသၢလိာ်သးဒီးကျိၣ်စ့ လၢဘၣ်တၢ်မၤစၢၤအီၤလၢကီၢ်မုၢ်နုာ်သ့ၣ်တဖၣ်န့ၣ် သူဝဲဒၣ်လၢအကျိၤအကျဲတဘၣ်ဘၣ်. တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲ หน่วยงาน UN ในปาเลสไตน์วิตกกังวล นานาชาติระงับบริจาค တဲဝဲဒၣ်လၢ UN အတၢ်ကရၢကရိလၢအအိၣ်ဆီလီၤဝဲဒၣ်အသးလၢ Palestine န့ၣ် အသုဝဲသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး တဲဝဲခဲခါအံၤ ဟဲသးခီဖျိလၢ ထံကီၢ်အါဘ့ၣ်ပတုာ်ကွံာ်အတၢ်ဆီၣ်ထွဲ အသုဝဲသ့ၣ်တဖၣ်န့ၣ်လီၤ. တၢ်လၢ UN အတၢ်ကရၢကရိန့ၣ် အိၣ်သူၣ်လီၤအသးသ့ ဟဲဝဲဒၣ်အသးခီဖျိလၢ ပှၤတၢ်သူၣ်ကညီၤတၢ်သးကညီၤ ထံကီၢ်တဘ့ၣ်ဘၣ်တဘ့ၣ် အတၢ်ဆီၣ်ထွဲ အဃိ အသုဝဲသ့ၣ်တဖၣ်အိၣ်ဝဲဒၣ်သ့န့ၣ်လီၤ. ဒ်သိးဒီး လၢအဝဲဒၣ်လၢကညီ အဝဲ UN လၢအကွၢ်ထွဲပှၤကညီဘၣ်ကီဘၣ်ခဲသ့ၣ်တဖၣ်သနာ်က့ အိၣ်ဝဲဒၣ်သ့န့ၣ် ခီဖျိလၢ ကျိၣ်စ့တၢ်မၤစၢၤသ့ၣ်တဖၣ်စ့ၢ်ကီးလီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ UN လၢ Palestine န့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး လၢထံဂုၤကီၢ်ဂၤတနီၤလၢကီၢ်မုၢ်နုာ်န့ၣ် ပတုာ်ကွံာ်အတၢ်ဆီၣ်ထွဲအသုဝဲဒၣ်သ့ၣ်တဖၣ် တဲဝဲဒၣ်ဒ်န့ၣ် ဝံၤဘျီတၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်အမဲရကၤဒီးကီၢ်အါဘ့ၣ် အသုဝဲသ့ၣ်တဖၣ်န့ၣ် ပတုာ်ကွံာ် အတၢ်ဆီၣ်ထွဲဝဲဒၣ် UNRWA ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်အပူၤကွံာ်န့ၣ် UNRWA အတၢ်ကရၢကရိတခါအံၤန့ၣ် အပှၤမၤတၢ်ဖိသ့ၣ်တဖၣ် မ့ၢ်ဝဲဒၣ်ပှၤ Palestine ဖိ အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး လဲၤဘံဘူဝဲဒၣ်ဒီး တၢ်လဲၤနုာ်လီၤခးဝဲဒၣ်အံၣ်စရ့လး ဖဲလါအီးကထိဘၢၣ်ထီၣ် 7 သီသ့ၣ်တဖၣ်န့ၣ်လီၤ. အဃိသတးဒီးဖဲန့ၣ်ဝံၤအလီၢ်ခံန့ၣ်ဒီး ပမ့ၢ်တဲတၢ်ကတိၤလၢအဖုၣ်န့ၣ် တုၤမ့ၢ်လၢဘၣ်တၢ်ဃိထံသ့ၣ်ညါက့ၤဝဲဒၣ်ဘျီန့ၣ် အနီၢ်ကီၢ်န့ၣ် အံၣ်စရ့လးလီၤ. မ့ၢ်ပှၤလၢအပာ်ဖျါထီၣ်တၢ်ဂ့ၢ်တခါအံၤန့ၣ် မ့တမ့ၢ်အံၣ်စရ့လးအတၢ်ပာ်ဖျါဘၣ်န့ၣ် ယဆိကမိၣ်သးဘၣ်တဘၣ် UNRWA အသုဝဲတသ့ၣ်ညါလီၤအသးဒံးဘၣ်. အဃိသတးဒီးန့ၣ်ဒီး တုၤမ့ၢ်လၢအပှၤမၤတၢ်ဖိသ့ၣ်တဖၣ်ဘံဘူစၢၤသၢ ဒီးတၢ်လဲၤမၤသံမၤဝီပှၤအံၣ်စရ့လးဖိသ့ၣ်တဖၣ်န့ၣ်ဒီး ဘၣ်တၢ်နီၢ်စံၣ်ထီၣ်ကွံာ် အသုဝဲသ့ၣ်တဖၣ်အဂၤ 10 ဘျဲၣ်ညါန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Tel Aviv လၢအံၣ်စရ့လးကီၢ်ဖဲတဂီၤညါအံၤ ဖဲ 28 သီန့ၣ် အဝဲတဲဝဲဒၣ်ဒ်အံၤ UN အတၢ်ကရၢကရိ လၢအဝဲဒၣ် အံးထွဲကွၢ်ထွဲဝဲဒၣ် အိၣ်သူၣ်လီၤဝဲဒၣ်အသး လၢ Palestine သ့ၣ်တဖၣ် ပကိးဝဲဒၣ်လၢ UNRWA န့ၣ် အပှၤဘၣ်မူဘၣ်ဒါ UNRWA အပှၤဘၣ်မူဘၣ်ဒါန့ၣ် အဝဲဟဲထီၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး ဘၣ်မနုၤအဃိသတးလဲၣ် တဲဝဲဒၣ်ကီၢ်အါဘ့ၣ် လၢအသုဝဲသ့ၣ်တဖၣ်န့ၣ် ပတုာ်ကွံာ်အတၢ်မၤစၢၤ UNRWA ဟဲသးခီဖျိလၢတဲဝဲဒၣ် UNRWA အပှၤဘၣ်မူဘၣ်ဒါ အပှၤမၤတၢ်သ့ၣ်တဖၣ်န့ၣ် ဒ်သိးဒီးယတဲမုၢ်ကီၢ်န့ၣ် အသုဝဲသ့ၣ်တဖၣ်န့ၣ်ဒီး လဲၤဘံဘူစၢၤသၢဝဲဒၣ်ဒီးတၢ်လဲၤနုာ်လီၤခးသံဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဃိသတးဒီးန့ၣ် အဝဲစံးဝဲဒၣ်လၢတမံၤဂ့ၤတလါဂ့ၤ တဲဝဲဒၣ် Palestine န့ၣ် လိၣ်ဘၣ်ဒံးဒၣ်တၢ်ဆီၣ်ထွဲမၤစၢၤ လၢထံဂုၤကီၢ်ဂၤသ့ၣ်တဖၣ်ဒ်န့ၣ်လီၤ. အဝဲတဲဝဲဒၣ်ဒ်န့ၣ် အဝဲန့ၣ်ဒီးပှၤဘၣ်မူဘၣ်ဒါအခိၣ်တဂၤ အဝဲပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ UNRWA န့ၣ် အဝဲဒၣ်စံးစ့ၢ်ကီးဝဲဒၣ်လၢအသုဝဲသ့ၣ်တဖၣ် မ့ၢ်ဝဲဒၣ်တၢ်ကရၢကရိ ထံဂုၤကီၢ်ဂၤအတၢ်ကရၢကရိ လၢမၤတၢ် လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်စဲးနီၣ်န့ၣ်လီၤ. တဲဝဲဒ်န့ၣ် အခီပညီတမံၤဂ့ၤတလၢ်ဂ့ၤဒီး အဝဲအဲၣ်ဒိးတဲဝဲဒၣ်လၢ တၢ်ကရၢကရိအဝဲအံၤန့ၣ် မ့ၢ်တၢ်ကရၢကရိလၢ မၤတၢ်လၢပှၤအါဂၤအဂီၢ်, မၤတၢ်လၢပှၤလီၤထွံလီၤယွၤ ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်စဲးနီၣ်န့ၣ်လီၤ. ဖဲအပူၤကွံာ်န့ၣ် တဲဝဲဒၣ်အံၣ်စရ့လး အထံဂုၤကီၢ်ဂၤအဝဲၤကျိၤအဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်ခါဆူညါ လၢတၢ်ဒုးတၢ်ယၤသ့ၣ်တဖၣ်မ့ၢ်ဝံၤန့ၣ် ကါစၢ်အတၢ်ပၢသ့ၣ်တဖၣ်န့ၣ် ကဘၣ်တၢ်အံးထွဲကွၢ်ထွဲအီၤလၢတၢ်ကရၢကရိ လၢအအိၣ်ဒီး ပကတဲသ့မးလၢတၢ်မ့ၢ်တၢ်တီကတၢၢ်, ကဘၣ်မ့ၢ်ပှၤလၢကမၤလဲၤထီၣ်လဲၤထီ ဒီး လိၣ်ဘၣ်တၢ်မုာ်တၢ်ခုၣ်နီၢ်နီၢ်သ့ၣ်တဖၣ်န့ၣ်လီၤ. အခီပညီန့ၣ် အံၣ်စရ့လးအဲၣ်ဒိးတဲဝဲဒၣ်လၢ တၢ်ကရၢကရိမ့မ့ၢ်ဒ်သိးဒီး UNRWA မ့ၢ်အိၣ်ဒံးလၢ Palestine အတၢ်အံးထွဲကွၢ်ထွဲအပူၤဒု ပတူၢ်လိာ်တသ့ဘၣ်. တဲဝဲဒၣ်လိၤလိၤလီၤ ပတူၢ်လိာ်တသ့ဘၣ်. ပလိၣ်ဘၣ်တၢ်ကရၢကရိလၢကဘၣ်မ့ၢ်ပှၤလၢကွၢ်ထွဲ ပှၤဘၣ်ကီဘၣ်ခဲ ပှၤ Palestine ဖိသ့ၣ်တဖၣ်နီၢ်နီၢ်, အခီပညီတဘၣ်မၤဘံဘူအသးဒီး Hamas ဘၣ်, တဘၣ်ပၣ်ဃုာ်ပၣ်ဂီၢ်လၢတၢ်ကဲထီၣ်တၢ်ကီတၢ်ခဲလၢအံၣ်စရ့လးအဂီၢ် ခါဆူညါလၢၤဘၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ပှၤမ့မ့ၢ်လၢ Hamas တပၤန့ၣ်ဒု အသုဝဲသ့ၣ်တဖၣ်တူၢ်ဝဲဒၣ်တန့ၢ်ဘၣ်. တူၢ်ဝဲဒၣ်တန့ၢ်ဘၣ် တဲဝဲ အဝဲအံၤန့ၣ် မ့ၢ်ဝဲဒၣ် တၢ်မၤပျံၤမၤဖုး တၢ်မၤပျံၤမၤဖုးဝဲဒၣ် UNRWA အတၢ်ကရၢကရိန့ၣ်လီၤ. အဝဲန့ၣ် Hamas တကပၤပာ်ဖျါဝဲဒၣ်ဒ်န့ၣ် ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ် UNRWA အဝဲဖျိးကွံာ် ထုးကွံာ်ဝဲဒၣ် အပှၤဘၣ်မူဘၣ်ဒါလၢအကဲဝဲဒၣ်ပှၤ Palestine ဖိသ့ၣ်တဖၣ်န့ၣ်တနီၤ, ဘၣ်မနုၤအဃိသတးလဲၣ်န့ၣ် တုၤမ့ၢ်လၢတၢ်ဃိထံဝဲဒၣ် ပှၤသ့ၣ်တဖၣ်အံၤဘျီန့ၣ် သ့ၣ်ညါဘၣ်ဝဲဒၣ်လၢ အပှၤဘၣ်မူဘၣ်ဒါတနီၤန့ၣ် မ့ၢ်ပှၤလၢအမၤသကိးတၢ်ဒီး Hamas, မ့ၢ်ပှၤလၢပၣ်ဃုာ်ပၣ်ဂီၢ်ဖဲလါအီးကထိဘၢၣ် 7 သီ 2023 တၢ်နုာ်လီၤခးဝဲဒၣ်အံၣ်စရ့လးအကီၢ်တဘျီန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ UN တကပၤဒုတဲဝဲဒၣ်စ့ၢ်ကီး ပတသးဒ့ဒီ ပတမၤယံာ်မၤနီၢ်ပသးဘၣ်. တုၤမ့ၢ်လၢပသ့ၣ်ညါ တၢ်ဂ့ၢ်တၢ်ကျိၤလၢပပှၤသ့ၣ်တဖၣ်ဘံဘူ ဒီးအဝဲဒၣ်တၢ်မၤသံ ပှၤအံၣ်စရ့လးဖိသ့ၣ်တဖၣ်န့ၣ်ဒီး တဲဝဲဒၣ်လၢပထုးကွံာ်အီၤလၢအတၢ်ဖံးတၢ်မၤပူၤန့ၣ်လီၤ. အဝဲန့ၣ်ဒီး UN အခိၣ် Antonio Guterres အဝဲဒၣ် ပာ်ဖျါထီၣ်ဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် UNRWA န့ၣ် ကဘၣ်ကွၢ်ထံလီၤက့ၤ အနီၢ်ကစၢ်သးဘၣ်ဃးဒီးအတၢ်ဖံးတၢ်မၤလၢအကမူးကမၣ်တခါအံၤတထံၣ်ဃီတက့ၢ်. အဝဲန့ၣ် Antonio Guterres UN နဲၣ်ရွဲၣ် ကတိၤပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, လဲၤကွၢ်ကဒါက့ၤလၢအမဲရကၤတကပၤ တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တုၤမ့ၢ်လၢအမဲရကၤသ့ၣ်ညါဝဲဒၣ်တၢ်ကဲထီၣ်သးသ့ၣ်တဖၣ်ဒ်အံၤတဘျီန့ၣ် အမဲရကၤကီၢ်သနာ်က့ တမၤယံာ်မၤနီၢ်အသးဘၣ်. အဝဲပတုာ်ကွံာ်ဝဲဒၣ်တၢ်မၤစၢၤ UNRWA တပျၢ်ဃီတဲဝဲဒၣ် တုၤလၢတၢ်ဃိထံမနုၤမတၤမ့ၢ်ဝံၤ မ့ၢ်လီၤလဲမ့ၢ်ရှဲလဲခဲလၢာ်ခဲဆ့မး တဲဝဲဒၣ်မ့ၢ်ဘၣ်မၤစၢၤန့ၣ် ပကမၤစၢၤကဒါဒီးန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် UNRWA အပှၤဘၣ်မူဘၣ်ဒါတစှၤန့ၢ်ဒံး 12 ဂၤဘၣ် လၢပၣ်ဃုာ်ပၣ်ဂီၢ် လၢတၢ်နုာ်လီၤခးဝဲဒၣ်အံၣ်စရ့လးအကီၢ်န့ၣ် အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢတၢ်ကစီၣ်တခါဟးထီၣ်ဘျီန့ၣ်ဒီး ပထံၣ်ဘၣ်လၢတဲဝဲဒၣ်ကီၢ်အါဘ့ၣ် အသုဝဲသ့ၣ်တဖၣ်ထုးကွံာ်ဝဲဒၣ် အတၢ်မၤစၢၤပိာ်ထွဲထီၣ်ဝဲဒၣ် အမဲရကၤအကီၢ်ခံန့ၣ်လီၤ. အခီပညီအမဲရကၤမ့ၢ်ပှၤစးထီၣ်ဆိတၢ် ပတုာ်ကွံာ်ဆိဝဲဒၣ်တၢ်မၤစၢၤ UNRWA အဃိသတးဒီးထံဂုၤကီၢ်ဂၤ လၢအဝဲဒၣ်တၢ်ထံၣ်လီၤပလိာ်ဒီးအမဲရကၤသ့ၣ်တဖၣ်န့ၣ် ပိာ်ထွဲထီၣ်အခံကီၢ်အါဘ့ၣ်စ့ၢ်ကီးန့ၣ်လီၤ. တၢ်ကစီၣ်ဘၣ်တခါခါန့ၣ် တဲဝဲဒၣ်ပတီၢ်တုၤလၢ အဝဲဒၣ် UNRWA အပှၤဘၣ်မူဘၣ်ဒါလၢဘၣ်တၢ်နီၢ်စံၣ်ထီၣ်ကွံာ်အီၤသ့ၣ်တဖၣ်န့ၣ် ဖဲမုၢ်နံၤတနံၤလၢတၢ်လဲၤနုာ်လီၤခးဝဲဒၣ်အံၣ်စရ့လးကီၢ်လါအီးကထိဘၢၣ် 7 သီ 2023 န့ၣ် ပှၤတဲဝဲဒၣ်ပှၤသ့ၣ်တဖၣ်န့ၣ် အပတီၢ်တုၤမးလၢအီၣ်ပျီၣ်ပှဲၤနီၢ်ဆိ သူၣ်ခုသးခုသူၣ်မံသးမုာ်ဒိၣ်မးလီၤ လၢ Hamas လဲၤနုာ်လီၤခးတၢ်တဘျီညါအံၤန့ၣ် န့ၢ်ဂံၢ်န့ၢ်ဘါအသုဝဲသ့ၣ်တဖၣ်ဒိၣ်မးတဲဝဲ ပှၤလၢအပာ်ဖျါထီၣ်တၢ် ပှၤလၢအဃိထံတၢ်န့ၣ် မ့ၢ်ဒၣ်အံၣ်စရ့လးလီၤ. စးထီၣ်လၢပထံၣ်ဘၣ်အံၣ်စရ့လးမၤကၣ်ကဒါက့ၤ Hamas န့ၣ် တၢ်မ့ၢ်တၢ်တီပၢၢ်ထီၣ်တဘျုးမညီညါ ဒ်သိးဒီးပသ့ၣ်ညါဘၣ်အသိးန့ၣ် ဒ်သိးဒီးတၢ်ပူၤလၢဘၣ်တၢ်ခူၣ်လီၤကလၢၤဃာ်ဝဲဒၣ်သ့ၣ်တဖၣ်န့ၣ် အကံလိလၢအကယၤသ့ၣ်တဖၣ်န့ၣ် တၢ်တခါန့ၣ် အံၣ်စရ့လးနာ်က့ ယဆိကမိၣ်သးလၢကသ့ၣ်ညါဒီးကသ့ၣ်ညါဝဲဒၣ်ဘၣ်ဆၣ်နာ်က့ဒီး တသ့ၣ်ညါဝဲဒၣ်လၢအတၢ်တ့ထီၣ်တခါအံၤန့ၣ် ကလီၤဘီလီၤမုၢ်ထဲန့ၣ်တဘၣ်. ဃိထံဃိထံကဒါက့ၤဝဲပၢၢ်ထီၣ်ကဒီးအါမံၤအါမံၤန့ၣ် ပှၤ Hamas သ့ၣ်တဖၣ်န့ၣ် သူဝဲဒၣ်တၢ်ဆါဟံၣ် သူဝဲဒၣ်ကၠိသ့ၣ်တဖၣ် လၢခးဝဲဒၣ်အံၣ်စရ့လး ဟူးဂဲၤဝဲဒၣ်အလီၢ် ဒ်အတၢ်မ့ၢ်တၢ်တီဖျါထီၣ်တဘျုးခါညါ စးထီၣ်လၢအံၣ်စရ့လးနုာ်လီၤဒုးဝဲဒၣ် Hamas တဘျီန့ၣ် အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပကတဲတ့ၢ်မးလၢခါဆူညါန့ၣ် ဖျါထီၣ်ဝဲဒၣ် ဖျါထီၣ်တုၤလၢ အဝဲ UN အပှၤ UNRWA အပှၤ ပာ်ဃုာ်ပာ်ဂီၢ်စ့ၢ်ကီးဒီးတၢ်နုာ်လီၤခးအံၣ်စရ့လးတဘျီညါအံၤန့ၣ်လီၤ. ထံၣ်ဧါန့ၣ် အံၣ်စရ့လးမ့ၢ်တနုာ်လီၤဘၣ်န့ၣ် ယဆိကမိၣ်သးလၢ တၢ်မ့ၢ်တၢ်တီသ့ၣ်တဖၣ်အံၤဘၣ်တဘၣ် အဝဲတဖျါထီၣ်ဘၣ်သ့န့ၣ်လီၤ. အကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ UNRWA န့ၣ် အဝဲဒၣ်အိၣ်သူၣ်လီၤဝဲဒၣ်အသးလၢနံၣ် 1949 ခါခါအံၤဒုး နုာ်လီၤလၢ 75 နံၣ်လံ. အခီပညီန့ၣ် ဖဲအံၣ်စရ့လး အကီၢ်ကဲထီၣ်ဝဲဒၣ်တနံၣ်ဝံၤဘျီန့ၣ်ဒီး UNRWA န့ၣ် အတၢ်ကရၢကရိကဲထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ လၢအဘူးကတၢၢ် Washington အပဒိၣ်အံၤန့ၣ် အဝဲဆီၣ်ထွဲမၤစၢၤဝဲဒၣ် UNRWA အတၢ်ကရၢကရိအံၤန့ၣ် ဖဲနံၣ် 2022 န့ၣ် လီၤလၢဝဲဒၣ်စ့လၢ dollar န့ၣ် အကကွဲၢ် 340, မ့မ့ၢ်လၢစ့ယိၤန့ၣ်ဒီး 12,100 အကကွဲၢ် 12,114 ကကွဲၢ်, အဝဲန့ၣ်လၢ 2022 ဒီးအမဲရကၤမ့ၢ်ဝဲဒၣ်ပှၤလၢ အဆီၣ်ထွဲ ဦးစားပေး ဝဲဒၣ် UNRWA အတၢ်ကရၢကရိအဒိၣ်ကတၢၢ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးယဃုအါထီၣ်ကဒီးအဝဲဒၣ်တစဲးဖိ ထံကီၢ်လၢအပတုာ်ကွံာ်ဝဲဒၣ်တၢ်ဆီၣ်ထွဲမၤစၢၤ UNRWA ခဲခါအံၤန့ၣ် ကီၢ်လၢပသ့ၣ်ညါဘၣ်န့ၣ် ဒ်အမ့ၢ်ဝဲ Australia, Canada, Finland, Germany, Italy, Netherlands, Scotland, United Kingdom ဒီးအမဲရကၤ ကီၢ်ခဲလၢာ်န့ၣ် ခဲခါအံၤန့ၣ် ပတုာ်ကွံာ်ဝဲဒၣ်အတၢ်မၤစၢၤ UNRWA န့ၣ် ကီၢ်ခွံဘ့ၣ်လံ ဒီးယနာ်လၢကီၢ်လၢအဂုၤအဂၤသ့ၣ်တဖၣ် ကစးထီၣ်ပိာ်ထွဲထီၣ်ကဒီးအခံန့ၣ်လီၤ. ကီၢ်သ့ၣ်တဖၣ်အံၤ အါဒၣ်တၢ်တက့ၢ် မ့ၢ်ကီၢ်လၢကီၢ်မုၢ်နုာ်တကပၤ ခဲလၢာ်ခဲဆ့န့ၣ်လီၤ. ကဲတကတၢၢ်ဒံးဘၣ် ယကတဲအါထီၣ်ကဒီးတစဲးကဒီး ပှၤကွဲးတၢ်အိၣ်တဂၤ အဝဲဒၣ်လၢ X အပူၤ အမံၤအကွဲးလီၤအမံၤလၢ Visegrad 24 ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ ဖဲတဂီၤညါအံၤလီၤ 28 သၢ 2024 ပူၤကွံာ်ကဘၣ်ဝဲဒၣ်ဖဲ 3 နၣ်ရံၣ်ဃၣ်ဃၣ် အဝဲကွဲးဝဲဒၣ်ဒ်အံၤ UNRWA အခိၣ်ဒိၣ်ကတၢၢ်န့ၣ် အမံၤလၢ Philippe Lazzarini တဲဝဲဒၣ် Philippe Lazzarini န့ၣ် အဝဲဟဲထီၣ်ပာ်ဖျါဝဲ တဲဝဲဒၣ်လၢသးဖုးသံပျီၢ်ဂီၤဘၣ်မၤသးသးလီၤ. တဲဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် ပတုာ်ကွံာ်အတၢ်ဆီၣ်ထွဲ UNRWA တဘျီညါအံၤန့ၣ်လီၤ. Philippe Lazzarini အဝဲတဲဝဲဒၣ်လၢသးဖုးဘၣ်သးသးဒိၣ်မးန့ၣ်လီၤ. ဝံၤဘျီဘၣ်ဃးဒီးတၢ်ဂ့ၢ်တခါအံၤ အဝဲဖုးဘၣ်သးလၢယိၤပှၤကွဲးလီၤ X တဂၤစ့ၢ်ကီး အဝဲလဲၤစံးဆၢကဒါက့ၤဝဲဒၣ် Philippe အတၢ်ကတိၤန့ၣ် အဝဲတဲဝဲဒၣ်လၢယိၤကျိာ်ကွဲးဒုးကွဲးဝဲဒၣ်ဆူၣ်တစဲးဖိ တဲဝဲ มึงจะตกใจเหี้ยอะไร เจ้าหน้าที่มึงสมรู้ร่วมคิดกับผู้ก่อการร้าย เงินที่ได้รับบริจาคไป กลายเป็นอุโมงค์ กลายเป็นอาวุธ เพื่อใช้ในการก่อการร้ายเป็น 10 ปี အဝဲတဲဝဲဒၣ် အဝဲတဲဆၢကဒါက့ၤ Philippe Lazzarini န့ၣ် တဲဝဲဒၣ် နကလဲၤဖုးသံပျီၢ်ဂီၤဘၣ်နသးန့ၣ် ဘၣ်မတၤဒ်လဲၣ်. ဘၣ်မနုၤဃိသတးလဲၣ် တဲဝဲဒၣ် နပှၤမၤတၢ်ဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢတၢ်အိၣ်သးလၢတၢ်ကဲထီၣ်သးသ့ၣ်တဖၣ်န့ၣ် အသူဝဲမၤသကိးတၢ်ဒီးပှၤအၢပှၤသီ ကျိၣ်စ့လၢသုဒိးန့ၢ်ဘၣ်လၢကီၢ်မုၢ်နုာ်သ့ၣ်တဖၣ်လၢပှၤလၢအဆီၣ်ထွဲဝဲဒၣ် UNRWA သ့ၣ်တဖၣ်အံၤန့ၣ် ကျိၣ်စ့လၢပှၤဆှၢဃီၤသ့ၣ်တဖၣ်န့ၣ် အကဲထီၣ်က့ၤမတၤဒ်လဲၣ်. အနီၢ်ကီၢ်န့ၣ် ကဘၣ်ကဲထီၣ်လၢထံ ကဆှီကဘၣ်ကဲထီၣ်လၢတၢ်အီၣ်တၢ်အီ ကဘၣ်ကဲထီၣ်လၢတၢ်အိၣ်တၢ်ဆိးအလီၢ် ကဘၣ်ကဲထီၣ်လၢတၢ်ဘၣ်ဘျုးဘၣ်ဖှိၣ် ဘၣ်ဆၣ်နာ်က့ တဲဝဲဒၣ် နကျိၣ်နစ့သ့ၣ်တဖၣ်န့ၣ် အလဲၤကဲထီၣ်က့ၤဝဲဒၣ်လၢပှၤခူၣ်လီၤတၢ်ပူၤ အကံလိလၢအကထိသ့ၣ်တဖၣ် တၢ်ပူၤလၢဃံးဃီၣ်ဒီၣ် ဒ်သိးဒီးကစံၣ်အိၣ်ခိၣ်သူၣ်အဂီၢ် ဒ်သိးဒီးကကဲထီၣ်ဝဲဒၣ် Hamas သ့ၣ်တဖၣ်အဘီအမုၢ်အိၣ်လၢတၢ်ပူၤ ကျိၣ်စ့သ့ၣ်တဖၣ်န့ၣ် ကဲထီၣ်က့ၤမတၤဒ်လီၤ ကဲထီၣ်က့ၤဝဲဒၣ်ကျိၣ်စ့လၢပှ့ၤဝဲဒၣ်တၢ်စုကဝဲၤ ဒ်သိးဒီးကဟဲခးဝဲဒၣ်အံၣ်စရ့လးအဂီၢ် ပာ်ဖှိၣ်ဃာ်ဝဲဒၣ်စ့မၤစၢၤသ့ၣ်တဖၣ်န့ၣ် နံၣ်လၢအဆံဝံၤဘျီန့ၣ်ဒီး ပှ့ၤဃာ်ဝဲဒၣ်တၢ်စုကဝဲၤ တ့ထီၣ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ်တဲဝဲဒၣ်ဒ်န့ၣ် တကးဒံးဘၣ် တဲဝဲဒၣ်စ့ လၢ UNRWA န့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ဒ်သိးဒီးကကဲထီၣ်တၢ်ဖံးစၢၤမၤစၢၤအဂီၢ်န့ၣ် ထဲန့ၣ်န့ၣ်တကးဘၣ် တဲဝဲဒၣ် လဲၤကဲထီၣ်ကဒါက့ၤတၢ်ကီတၢ်ခဲ ဆူထံကီၢ်လၢအမၤစၢၤတၢ်သ့ၣ်တဖၣ်န့ၣ်အဂီၢ်စ့ၢ်ကီး အဲၣ်ဒိးတဲဝဲဒၣ်လၢပှၤ Palestine ပှၤလၢအတၢ်ထံၣ်လီၤပလိာ်ဒီးပှၤ Hamas သ့ၣ်တဖၣ်န့ၣ် လဲၤမၤတၢထီၣ်တၢလီၤတၢ်လၢထံကီၢ်လၢအမၤစၢၤတၢ်ဒ်အမ့ၢ် Australia ကီၢ်မ့ၢ်ဂ့ၤ Canada, Finland, Germany, Italy, Netherlands, Scotland, United Kingdom ဒီးအမဲရကၤသ့ၣ်တဖၣ် တဲဝဲဒၣ်နပှၤသ့ၣ်တဖၣ်န့ၣ် ဒိးန့ၢ်ဘၣ်စ့န့ၣ် ဒ်သိးဒီးကသ့ၣ်ညါဝဲဒၣ် အဝဲအကီၢ်သ့ၣ်တဖၣ်အံၤအဘျုးအဖှိၣ်အဂီၢ်န့ၣ် တမ့ၢ်ဒီး လဲၤမၤတၢထီၣ်တၢလီၤတၢ်လၢပှၤကီၢ်သ့ၣ်တဖၣ်န့ၣ် ပှၤကဘၣ်ထံၣ်ဃုာ်ဒီးအီၤလီၤ, ပှၤကဘၣ်အိၣ်ဒီးတၢ်ဘူၣ်တၢ်ဘါတခါဃီဒီးအီၤလီၤ. လဲၤအိၣ်လၢပှၤကီၢ်န့ၣ် ဃ့ထီၣ်တၢ်မၤစၢၤန့ၣ် ကလုာ်ကလုာ်လီၤ. လိၣ်ဘၣ်ဝဲန့ၣ် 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 ပှၤဘၣ်ဟ့ၣ်အီၤတၢ်လီၢ်တၢ်ကျဲ ပှၤဘၣ်ဟ့ၣ်အီၤဒၢး ပှၤဘၣ်ငါအီၤစ့လၢဂ့ၤဂ့ၤ ဝံၤဘျီန့ၣ် မၤတၢ်ဒီးကၢၣ်ကၢၣ်ခုခု အခီပညီန့ၣ် အဝဲအဲၣ်ဒိးတဲဝဲဒၣ်ဒ်န့ၣ် အဃိသတးဒီးန့ၣ် ကျိၣ်စ့လၢပှၤမၤစၢၤသုသ့ၣ်တဖၣ်န့ၣ် တဲဝဲဒၣ် ကဲထီၣ်က့ၤဝဲဒၣ်တၢ်ကီတၢ်ခဲ လၢထံကီၢ်အကစၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ် တမ့ၢ်တၢ်ကမၣ်ဘၣ်, တမ့ၢ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ကပတုာ်ကွံာ်အတၢ်မၤစၢၤတဘျီညါအံၤ အတၢ်ကမၣ်ဘၣ် တဲဝဲဒၣ်. တၢ်ကမၣ်န့ၣ် မ့ၢ်ဒၣ်လၢကျိၣ်စ့လၢသုဒိးန့ၢ်ဘၣ်သ့ၣ်တဖၣ်န့ၣ် သုသူအီၤလၢကျိၤလၢကျဲတဘၣ်ဘၣ်အဂီၢ်န့ၣ်လီၤ. ပထံၣ်ဘၣ်လၢ အဝဲဒၣ်ဆ့ကၤ အဒီသဒၢကျိချံသ့ၣ်တဖၣ်န့ၣ် အိၣ်ဒီး UN အတၢ်ပနီၣ် Hamas ကၤဝဲဒၣ် ဝံၤဘျီန့ၣ် ဘံလါမ့ၤအတဲသ့ၣ်တဖၣ်န့ၣ် ပထံၣ်ဘၣ် အဒၢန့ၣ် အိၣ်ကတ့ထီကသးလၢ Hamas တ့ထီၣ်တၢ်ပူၤသ့ၣ်တဖၣ် အကပိာ်ကပၤ အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢ ကျိၣ်စ့ လၢပှၤမၤစၢၤဝဲဒၣ်လၢ UN ဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ်ဒီး Hamas က့ၤတ့ထီၣ်ဝဲဒၣ်အဘီအမုၢ်လၢတၢ်ပူၤန့ၣ် တူၢ်လၢာ်ဝဲဒၣ်ကျိၣ်စ့အါအါဂီၢ်ဂီၢ် ပှ့ၤကျိချံပှ့ၤမျိာ်သၣ် လၢပှၤ Palestine ဖိ အဂီၢ်န့ၣ် အီၣ်ဘၣ်က့ၤတၢ်ဘၣ်ခိၣ်ဘၣ်ဒါလီၤ. အဃိသတးဒီးအဝဲန့ၣ် မ့ၢ်ဝဲဒၣ်တဂီၤညါအံၤအတၢ်ကစီၣ် ဘၣ်ထွဲဘၣ်ဃးလိာ်သးဒီး UNRWA အတၢ်ကရၢကရိခဲခါအံၤဒုးထံၣ်ဘၣ်တၢ်ကီလံ. ယဆိကမိၣ်သးလၢတယံာ်ဘၣ်ဒုးအိၣ်ဝဲဒၣ်လၢ Palestine အတၢ်ပၢပူၤဒုးတသ့လၢၤဘၣ်. ဘၣ်မနုၤဒ်လဲၣ် ကျိၣ်စ့မ့ၢ်တန့ၢ်ဘၣ်န့ၣ်ဒုး ပှၤမ့ၢ်တဆီၣ်ထွဲနၤဘၣ် နအိၣ်တသ့ဘၣ်. အဃိသတးဒီးန့ၣ် တၢ်ကီတၢ်ခဲလၢပှၤ Palestine ထံၣ်ဘၣ်ဝဲဒၣ်ခဲခါအံၤ ကလီၤကတၢၢ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. အဝဲဒုးမၤတဘၣ်ဘၣ်. ပမ့ၢ်ဘၣ်ကွၢ်ကဒါက့ၤလၢအဂၤတကပၤန့ၣ်ဒီး အလီၤသးကညီၤက့ၤ အလီၤသးကညီၤက့ၤ ဘၣ်ဆၣ်နာ်က့ၤဒီး ပတနၢ်ဟူလၢပှၤ Palestine ဖိအဲၣ်ထီၣ်အထးခိၣ်နီတဂၤဘၣ်လၢကစံးအၢစံးသီပှၤ Hamas လၢ Hamas ဂုာ်န့ၢ်အသုဝဲသ့ၣ်တဖၣ်ကျိၣ်စ့တၢ်ဖံးစၢၤမၤစၢၤ လဲၤတ့ထီၣ်တၢ်ပူၤလဲၤ အဝဲဒၣ်ပှ့ၤကျိချံသ့ၣ်တဖၣ် ပတနၢ်ဟူပှၤ Palestine ဖိအဲၣ်ထီၣ်ထးခိၣ်ကစံးအၢစံးသီတၢ်ဒ်န့ၣ်နီတဂၤဘၣ်. တကးဒံးဘၣ်အဖီခိၣ်န့ၣ် Hamas အခိၣ်အနၢ်သ့ၣ်တဖၣ်န့ၣ် ကျိၣ်စ့ဖးညါလီၤဘီလီၤမုၢ်နီၤ လဲၤအိၣ်လၢ United Arab Emirates လဲၤအိၣ်လၢ Qatar အကီၢ် အိၣ်လၢထံဂုၤကီၢ်ဂၤ ဒၢးသ့ၣ်တဖၣ်န့ၣ် လီၤဘီလီၤမုၢ်နီၤ အဖိလံၤသ့ၣ်တဖၣ်န့ၣ် နီၣ်ကါန့ၣ် အကကွဲၢ်လၢအဆံလၢအကယၤ နထံၣ်ဧါန့ၣ် ကဲထီၣ်က့ၤဝဲဒၣ်လၢပှၤသ့ၣ်တဖၣ်န့ၣ် အတၢ်ဘၣ်ဘျုးဘၣ်ဖှိၣ် အဃိသတးဒီးန့ၣ် တၢ်မၤစၢၤတခါအံၤ မ့ၢ်ပတုာ်ဘၣ်အသးန့ၣ်ဒုး နကွၢ်ဒီးဝံၤလီၤ. တဲပၣ်စၢၤပှဲၤလီၤ နံၣ်ထီၣ်တစဲးဖိ ဝံသးစူၤ တၢ်ဘျုး.